လၢလံာ်စီဆှံဒုးလၢနကျဲ, တၢ်ကတိၤလၢညါ, တၢ်မ့ၢ်တၢ်တီအိၣ်ဝဲဒၣ်လၢတၢ်ဝးတရံးတုၤအိၣ်ပှၤတဖၣ် ကဆှီပှၤအကလုာ်ကလုာ် လၢပကဟးဂီၤအဂီၢ်လီၤ. ဘၣ်ဆၣ်ပမ့ၢ်တဟ့ၣ်တၢ်ပျဲလၢကဆၢတူၢ်ဆၢဂီၤ ပတၢ်အိၣ်မူဘၣ်ဒီး, အဘၣ်ဒိတၢ်အိၣ်မူတသ့လ့တက့ၢ်ဘၣ်န့ၣ်လီၤ. ထိၣ်ယုၢ်လၢမူဖးဖီ သ့ၣ်သနာ်က့ မ့မ့ၢ်ထိၣ်ကဟဲမၤအသွံၣ်လၢပခိအဖီခိၣ်န့ၣ်, ပမ့ၢ်တပျဲဘၣ်ဒီး ဟဲမၤအသွံၣ်တသ့ဘၣ်. ပတြီအသ့လီၤ. ကစၢ်ယ့ၣ်ၡူးခရံာ်စံးဘၣ်ပှၤလၢ လၢအဝဲအိၣ်ခိးပှၤလၢတြဲၤအခီၣ်ထံးလံန့ၣ်လီၤ. ကယဲၢ်ပှၤတဂၤဂၤ မ့ၢ်ပျဲအနုာ်လီၤဝဲဆူဟံၣ်အပူၤ, ဒီးအမုၢ်လၢ်သကိးတၢ်ဒီးပှၤဝဲန့ၣ်လီၤ. ပဝဲပှၤဟီၣ်ခိၣ်ဖိတဖၣ်ဖဲပအိၣ်မူလၢဟီၣ်ခိၣ်အံၤ တစိၢ်တလီၢ်န့ၣ်, ပမ့ၢ်ဒၣ်ပှၤလဲၤတၢ်ဖိလၢ ကလဲၤတၢ်ဆူအဖီဒၢတၢ်ဝဲန့ၣ်လီၤ. လၢပတၢ်လဲၤအဂီၢ် ပလိၣ်ဘၣ်ပှၤလၢကဆှၢပကျဲစ့ၢ်ကီးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဒိလီၤအသးလၢ အဝဲဒၣ်မ့ၢ်ကျဲအဃိစ့ၢ်ကီးလီၤ. ပှၤကွဲးထါပာ်ဖျါစ့ၢ်ကီးလၢလံာ်စီဆှံ မ့ၢ်တၢ်နဲၣ်ကျဲလၢပှၤလဲၤတၢ်ဖိတဖၣ်အဂီၢ်န့ၣ်လီၤ. စံးထီၣ်ပတြၢၤ 119 အဆၢဖိ 105. ဝံအကလုၢ်အကထါ လံာ်စီဆှံန့ၣ် မ့ၣ်အူဒၢလၢကလံၤကပီၤပသးသမူအတၢ်လဲၤကျဲန့ၣ်လီၤ. လံာ်စီဆှံမ့ၢ် ကစၢ်ယွၤအတၢ်ဟ့ၣ်သါပှၤလၢပကဖးအီၤဒီး အီၤမူ လူၤပိာ်ထွဲအီၤအဂီၢ်န့ၣ်လီၤ. လံာ်စီဆှံမ့ၢ် တၢ်အခီၣ်ထံး တၢ်သိၣ်တၢ်ဘျၢ လၢကဟ့ၣ်အါထီၣ်ပှၤ လၢတၢ်ကူၣ်သ့ သးဆါ တၢ်သ့ၣ်ညါ ဖဲပဖးအီၤအကတီၢ်န့ၣ်လီၤ. ဟီၣ်ခိၣ်အံၤ တၢ်စိတၢ်ကမီၤ အိၣ်ခံမံၤလၢအမ့ၢ် ကစၢ်ယွၤအစိကမီၤဒီး မုၣ်ကီၤလံၢ်အစိကမီၤန့ၣ်လီၤ. အဃိပကပျဲသကိးလံာ်စီဆှံအစိကမီၤ, ယွၤအစိကမီၤကဆှၢပှၤလၢပတၢ်အိၣ်မူအပူၤတက့ၢ်. ပကဟံးန့ၢ်တၢ်ဂံၢ်တၢ်ဘါလၢတၢ်ဂ့ၢ်ဖိစှၤဘိတက့ၢ်. တၢ်လိာ်သးတၢ ပျဲလံာ်စီဆှံမၤကဆှီနတၢ်အိၣ်မူ, ပျဲလံာ်စီဆှံမၤကဆှီနတၢ်အိၣ်မူ. တၢ်လၢအကမၤကဆှီပှၤကညီအတၢ်အိၣ်မူနီၢ်နီၢ်ကီၢ်ကီၢ်သ့န့ၣ် မ့ၢ်ဒၣ်လံာ်စီဆှံလၢယွၤဟ့ၣ်ပှၤအံၤန့ၣ်လီၤ. ဖိသၣ်, သးစၢ်, သးပှၢ်, ပိာ်မုၣ်ဒီးပိာ်ခွါခဲလၢာ် ပိာ်မုၣ်ခရံာ်အနီၢ်ခိ ဒီးအကဲအလီၢ်ဆ့ဆ့လီၤ. ပတၢ်အိၣ်မူဒ်သိးယွၤလၤကပီၤကိးဖျါထီၣ်အီၤလီၤ. ပဘၣ်ပျဲလံာ်စီဆှံမၤကဆှီပှၤလၢ ပကပာ်ကံလၤလီၤအဲၣ် လၢနွံအခိၣ်ဒီး လၢသိလၢသးအဂီၢ်န့ၣ်လီၤ. ယွၤကလုၢ်ကထါန့ၣ် ကကဆှီဝဲကိးထံၣ်ဒ့လီၤ. အဝဲဒၣ်မ့ၢ်ကထီတဘ့ၣ်လၢပာ်ပှၤသ့န့ၣ် အသးလၢအဂီၢ်လီၤ. တၢ်ကွဲးဒၣ်ဘၣ်ပာ်ဖျါဝဲ What to do with your Bible, ကမၤန့ၢ်မနုၤလၢလံာ်စီဆှံလဲၣ်. တၢ, သ့ၣ်ညါလၢနခိၣ်နူာ်ပူၤ မၤနီၣ်မၤဃီအီၤ, know it in your head. ခံ, ပာ်အီၤလၢနသးဃံပူၤ, အဲၣ်အီၤသ Lord in your heart, သၢ ပာ်ဖျါအီၤထီ, ဒ်န့ၣ်တၢ်ကပီၤ ကျဲကပာ်ထီၣ်နၤ, show it in your light. လွံၢ်, ဖှိၣ်ထီၣ်လၢနသးမူအပူၤ သးစီဆှံ, grow it in your world. ယဲၢ်, ပာ်လၢနခူသ့အဂီၢ်, ဖဲလံာ်စီဆှံအဒူၣ်ကသ့ၣ်ညါ, read it to be wise. ဃု, မၤထွဲအီၤဒ်သိးနကကဆှီ ဖဲလံာ်စီဆှံဒူၣ်ကသ့ၣ်ညါ, practice it to be holy. လံာ်စီဆှံအဘျုးအအိၣ် အမၤလၢပဂီၢ်အသိး, ပကပှဲၤအီၤ, အဲၣ်အီၤထီၣ်ဖးအီၤ, အိၣ်မူလိာ်ပူၤမၤထွဲအီၤ, ဒ်သိးပတၢ်အိၣ်မူကကဆှီဒီးဃံလၤဝဲအဂီၢ်တက့ၢ်. တၢ်နီၤဖးခံ, ပျဲလံာ်စီဆှံစိာ်ဆှၢနတၢ်အိၣ်မူ. ပကပျဲလံာ်စီဆှံစိာ်ဆှၢထီၣ်ပတၢ်အိၣ်မူတက့ၢ်. ပကလဲၤခီဖျိပတၢ်အိၣ်မူအါနံၤအါလါလၢပတၢ်အိၣ်မူအပူၤ, လၢပဂံၢ်ပဘါဒၣ်အံၤ တမ့ၢ်တၢ်ညီဂ့ၤတက့ၢ်ဘၣ်. လံာ်စီဆှံတဲဘၣ်ပှၤလၢပဘၣ်ကပၢလၢပသး လၢခဲလၢာ်ဃိအဃိ တသ့ဘၣ်န့ၣ်လီၤ. ကတိၤဒိအဆၢဒိၣ် 17 အဆၢဖိ 1, ပသးသမူအမုၢ်ဃ့လီၤချ့မးန့ၣ်လီၤ. လံာ်စီဆှံဒုးနဲၣ်ဘၣ်စ့ၢ်ကီးပှၤလၢပမ့ၢ်ဟီၣ်ခိၣ်အကမူၣ် ဂံၢ်ဘါစၢ်ဒိၣ်မးန့ၣ်လီၤ. စံးထီၣ်ပတြၢၤ 103 အဆၢဖိ 14, ဘၣ်ဆၣ်ကစၢ်ယွၤအတၢ်အၢၣ်လီၤ အတၢ်စံးဘၣ်သ့ၣ်တဖၣ်အံၤ မ့ၢ်နီၣ်ထိးဘိအဂ့ၤကတၢၢ်လၢပသးသမူအတၢ်လဲၤအပူၤ, ဒီးဖဲသးသမူ ကလံၤမုၢ်တွၤအတၢ်ဆၢမ့ၢ်အကတီၢ်န့ၣ် ကမၤစၢၤပှၤသပှၢ်ကတၢၢ်န့ၣ်လီၤ. ပဝဲပမ့ၢ်ပှၤလဲၤတၢ်ဖိတဖၣ် ပလိၣ်ဘၣ်နီၣ်ထိးဘိမ့ၢ်ဂ့ၤ, မ့ၣ်အူဒၢဂ့ၤ လၢကဆှၢပှၤန့ၣ်လီၤ. လံာ်စီဆှံမ့ၢ်မ့ၣ်အူဒၢနီၣ်ထိးဘိ လၢကဆှၢပတၢ်လဲၤ လၢမုၢ်နၤမ့ၢ်ဂ့ၤ, မုၢ်ဆါမ့ၢ်ဂ့ၤ, မ့ၢ်တၢ်မၤစၢၤအဂ့ၤကတၢၢ် လၢကတိၤဖျိမၤနၢၤတၢ်ခံးတၢ်နၤ တၢ်ကီတၢ်ခဲအဂီၢ်န့ၣ်လီၤ. ယွၤအတၢ်အလိၤအိၣ်ဘၣ်လၢကလုၢ်ကထါအပူၤန့ၣ်လီၤ. ဒ်ယွၤအတၢ်အၢၣ်လီၤဘၣ်ဝဲအသိး, ယွၤအိၣ်ဒီးပှၤတုၤမုၢ်မဆါတနံၤအံၤအသိး, ကအိၣ်ဒီးပှၤတုၤတၢ်စိၤအကတၢၢ်န့ၣ်လီၤ. အဃိ ပကပျဲကစၢ်ယွၤအကလုၢ်ကထါ လံာ်စီဆှံ လၢကဆှၢပသးသမူအတၢ်လဲၤ လၢတနံၤဘၣ်တနံၤတအိၣ်မူပူၤတက့ၢ်. တၢ်နီၤဖးသၢ, ပျဲလံာ်စီဆှံလၢကပီၤပကျဲ, ဒ်ပမ့ၢ်ဟီၣ်ခိၣ်ပှၤလဲၤတၢ်ဖိအသိး, ပလိၣ်ဘၣ်ယွၤအကလုၢ်ကထါ လၢကသိၣ်လိပှၤဒ်မ့ၣ်အူဒၢလၢကပီၤပကျဲအဂီၢ်န့ၣ်လီၤ. မ့တမ့ၢ်လၢယွၤဘၣ်န့ၣ် ပလဲၤခီဖျိတသ့ဘၣ်. ဒ်တၢ်ရဲၣ်လၢတၢ်အသိး, ဒ်တၢ်ရဲၣ်လၢတၢ်အသိး ပကပျဲလံာ်စီဆှံ မၤကဆှီပတၢ်အိၣ်မူ, စိာ်ဆှၢပတၢ်အိၣ်မူဒီး လၢကပီၤပကျဲလၢပသးသမူ အတၢ်လဲၤအပူၤတက့ၢ်. လံာ်စီဆှံယွၤကလုၢ်ကထါကမၤစၢၤပှၤ, ဟ့ၣ်ဂံၢ်ဟ့ၣ်ဘါပှၤ ဒ်သိးပကတိၢ်ဖျိမၤနၢၤ ပသးဒီးပတၢ်အိၣ်မူ ကအိၣ်ဘၣ်ဃံလၤ, လီၤအဲၣ်လၢယွၤအ လီၤအဲၣ်လၢယွၤအလၤကပီၤအရ့ဒီး ကဲဘျုးလၢပှၤအါရၤအါရၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤပှၤကိးတက့ၢ်.